နၢ်ဟူယၤခဲလၢာ်လီၤနီၤ, မ့ၢ်နၢ်ဟူခဲလၢာ်ဒီး ယရၢ်ကၠူမုၢ်ကျၢၢ်လံ. OK, ဒဲနံၤအံၤဒီးယိၤထီၣ်ဝံၤလံမး အဃိဒီး ပဘၣ်ယိၤထီၣ်က့ၤလီၤက့ၤ. အဝဲ တဟါညါအံၤပကမၤလိသကိး ပကအိၣ်ဒီး forum နီၤ တတီၤ အဝဲတၢ်ဂ့ၢ်ခိၣ်တီန့ၣ် တၢ်ထုကဖၣ်နီၤ လၢမဟါကန့ၣ် ပတဲသကိးဘၣ်ဃးဒီး မနုၤလဲၣ် ဘၣ်ဃးဒီး အါတက့ၢ်ပတဲသကိးဘၣ်ဃးဒီးတၢ်သးခုကစီၣ်မးနီၤ. ခဲအံၤန့ၣ် တၢ်တနံၤတဘျီညါ ပကတဲသကိးတၢ်ထုကဖၣ် ဒီးပှၤတဂၤ အတၢ်ထုကဖၣ်လၢအဘၣ်န့ၣ်ဒီး ဆီတလဲက့ၤတၢ်သ့လီၤ. ဆီတလဲက့ၤတၢ် ပကမၤလိမး အကဲမနုၤလဲၣ် ဒီးပကကတိၤသကိးတဟါညါ အဝဲကဖးလံာ်စီဆှံတတီၤဒံး, ယကမၢဝဲဒၣ်တံၤသၣ်ဖးဝဲဆိ, ဒီးလၢခံလီၤဒီး ဆၣ်ကဖးက့ၤ ဒီးဒဲနံၤကဖးက့ၤ ဒီးအဝဲဒၣ် အမုၢ်ထီကဖးက့ၤ, အိၣ်လွံၢ်တီၤမး လွံၢ်တီၤမ့ၢ်ဘၣ်မး အကဲ ယနီၤဖးလွံၢ် slide မးနီၤ တဆၢဃီလီၤ. ကဲဝံသးစူၤ တံၤသၣ်ဒီးပှၤဟံၣ်ဖိဃီဖိကဖးဆိဒံး. 1 ၡမူၤအ့လး အဆၢဒိၣ် 7 ဆၢဖိ 3 တုၤလၢ 17 ဧါ, တုၤလၢ 6, တုၤလၢ 6, 1 ၡမူၤအ့လး အဆၢဒိၣ် 7 ဆၢဖိ 3 တုၤလၢ 16, ဒီးစီၤၡမူၤအ့ တုၤလၢ 6, ဒီးစီၤၡမူၤအ့လးကတိၤတၢ်ဒီးအံၣ်စရ့လးအပှၤဟံၣ်ဖိခဲလၢာ်, ဒီးစံးဝဲဒၣ်, သုမ့ၢ်ဟဲက့ၤကဒါက့ၤဆူယွၤအအိၣ်လၢသုသးဒီဖျၢၣ်ညါဒီး, သုကွံာ်ပှၤတခီဘီမုၢ်ဖိအကစၢ်တဖၣ်, ဒီးစီၤအၤၡါတြိာ်လၢသုအိၣ်တက့ၢ်. ဒီးသုသးန့ၣ်ကတဲာ်ကတီၤအီၤလၢယွၤအဂီၢ်, ဒီးမၤထဲအဝဲတဂၤဧိၤန့ၣ်အတၢ်တက့ၢ်. ဒီးကမၤပူၤဖျဲးသုလၢပှၤဖလံၡသးဖိအစုပူၤလီၤ. ဒီးပှၤအံၣ်စရ့လးဖိသုးကွံာ်ဘၤလးတဖၣ်, ဒီးအၤၡါတြိာ်, ဒီးမၤထဲယွၤအတၢ်ဧိၤလီၤ. ဒီးစီၤၡမူၤအ့လးစံးဝဲဒၣ်, ဒုးအိၣ်ဖှိၣ်ရိဖှိၣ်အံၣ်စရ့လးခဲလၢာ်ဆူမံၤစပၤန့ၣ်တက့ၢ်. ဒီးယကဘါထုကဖၣ်န့ၢ်သုဂီၢ်လၢယွၤလီၤ. ဒီးအဝဲသ့ၣ်အိၣ်ဖှိၣ်ရိဖှိၣ်ဆူမံၤစပၤ, ဒီးဒၢထီၣ်ထံ, ဒီးလူလီၤဝဲလၢယွၤအမဲာ်ညါ, ဒီးဒုးတၢ်အီၣ်လၢမုၢ်တနံၤန့ၣ်, ဒီးစံးဝဲဖဲန့ၣ်, ပမၤကမၣ်ဘၣ်ဒံးယွၤလံ. ဒီးစီၤၡမူၤအ့လးစံၣ်ညီၣ်ပှၤအံၣ်စရ့လးဖိလၢမံၤစပၤအပူၤလီၤ. အဝဲအံၤန့ၣ် စီၤၡမူၤအ့လး, ယနၢ်ဟူလၢ ယနာ်လၢသုနၢ်ဟူဘၣ်မး စီၤၡမူၤအ့လး, အဝဲတၢ်ဘါထုကဖၣ်မး, အဝဲဘါထုကဖၣ်အဃိန့ၣ် တၢ်အိၣ်သးဖဲဖဲအံၤန့ၣ် ဆီတလဲတခါမးနီၤ, တၢ်အိၣ်သးဖးဒိၣ်ဆီတလဲတခါ လၢပှၤအံၣ်စရ့လးဖိအဂီၢ်မးနီၤ, အဃိဒီး အဝဲကဖးစဲးဒီးကဒီး အဝဲ ဆၣ်အဲၣ်ကဖးက့ၤဒံး. ဒီးတုၤပှၤဖလံၡသးဖိနၢ်ဟူဝဲလၢ ပှၤအံၣ်စရ့လးဖိအိၣ်ဖှိၣ်ရိဖှိၣ်ဆူမံၤစပၤဒီး ပှၤဖလံၡသးဖိအပဒိၣ်ဖးဒိၣ်တဖၣ် လဲၤထီၣ်ဆူပှၤအံၣ်စရ့လးဖိအအိၣ်လီၤ. ဒီးပှၤအံၣ်စရ့လးဖိနၢ်ဟူဝဲ ဒီးဒ်ပှၤဖလံၡသးဖိန့ၣ်လီၤ. ဒီးအံၣ်စရ့လးဖိစံးဘၣ်စီၤၡမူၤအ့လး, ဆိၣ်တ့ၢ်လၢနကကိးထီၣ်ယွၤပကစၢ်လၢပဂီၢ်, ဒီးဒ်သိးအကအုၣ်က့ၤခီၣ်က့ၤပှၤလၢပှၤဖလံၡသးဖိအစုပူၤန့ၣ်တဂ့ၤ. ဒီးစီၤၡမူၤအ့လးဟံးန့ၢ်သိဖိလၢအအီၣ်နုၢ်တဒု, ဒီးလုၢ်ဝဲလၢတၢ်လုၢ်မ့ၣ်အူဒီးဒုးလၢ မ့ၣ်အူဒီးဒုးလၢယွၤအဂီၢ်လီၤ. ဒီးစီၤၡမူၤအ့လးကိးထီၣ်ယွၤလၢအံၣ်စရ့လးအဂီၢ် ဒီးယွၤဒိကနၣ်အကလုၢ်လီၤ. အၤမ့ၣ်. နၤလၢပနၢ်ပၢၢ်စဲလီၤနီၤ. အဝဲ ဒ်န့ၣ်အကဖးက့ၤ ဒီးစီၤၡမူၤအ့လး လုၢ်တၢ်လုၢ်မ့ၣ်အူအဖိမုၣ်ဒီး တၢ်မၤအသးလၢပှၤဖလံၡသးဖိသုးဘူးအသး ဒ်သိးအကဒုးတၢ်ဒီးအံၣ်စရ့လးလီၤ. ဒီးတၢ်လၢမုၢ်တနံၤန့ၣ် ယွၤမၤ ယွၤမၢလီၤ ယွၤမၢလီၤ ယွၤမၢလီၤသီၣ်လၢတၢ်သီၣ်ဖးဒိၣ်လၢပှၤဖလံး စှၤသးဖိအလိၤ, ဒီးမၤဃးအီၤ, ဒီးအဝဲသ့ၣ်ဘၣ်တၢ်ကျီကွံာ်ဝဲလၢနၤအါ အံၣ်စရ့လးအမဲာ်ညါလီၤ. ဒီးအံၣ်စရ့လးအပှၤကညီလဲၤထီၣ်လၢမံးစပၤ, ဒီးလူၤပှၤဖလံး စှၤသးဖိ, ဒီးကျီကွံာ်အီၤ ပၢလၢ ပၢလၢဘ့းသကးအဖီလာ်လီၤ. ဒီးစီၤၡမူၤအ့လးဟံးန့ၢ်ပျၢၤတဖျၢၣ်, ဒီးပာ်ဝဲလၢမံးစပၤ, ဒီး ၡံ အဘစၢၤ, ဒီးဃုဝဲအမံၤလၢ ဟ့ၣ်ဃုာ် အမံၤလၢ အ့ဘ့းနံစၢ်, ဒီးစံးဝဲဒၣ်, ယွၤမၤစၢၤပှၤတုၤခဲကနံၣ်အံၤလီၤ. ဒီးပှၤဖလံး စှၤသးဖိ ဃၣ်ဝဲ, ဒီးတဟဲလၢၤဘၣ်ဆူ အံၣ်စရ့လးအကီၢ်ဃၢၤဘၣ်. ဒီးယွၤအစုအိၣ်ဝဲလၢပှၤဖလံးစှၤသးဖိအလိၤ, ဒီးၡမူၤအ့လးအမုၢ်နံၤခဲလၢာ်အတီၢ်အတီပူၤလီၤ. အၤမ့ၣ်. ပကတဲကတံာ်စဲးဖိ ကဲအဝဲအမူဖီကဖးကတၢၢ်က့ၤ ဒီးတၢ်ဒုးန့ၢ်က့ၤအံၣ်စရ့လးလၢဝ့ၢ်တဖၣ်လၢ ပှၤဖလံးစှၤသးဖိမၤန့ၢ်တ့ၢ်အီၤလၢအံၣ်စရ့လး လၢဟ့ၣ်ကျိၣ်ပၢၢ်လၢကၤသး, ဒီးအကီၢ်ဃၢၤတဖၣ်န့ၣ် အံၣ်စရ့လးမၤပူၤမၤဖျဲးဝဲလၢ ပှၤဖလံးစှၤသးဖိအစုပူၤလီၤ. ဒီးအံၣ်စရ့လးဒီးပှၤအမိၢ်ဖိအိၣ်ဃူလိာ်အသးလီၤ. ဒီးစီၤၡမူၤအ့လးစံၣ်ညီၣ်အံၣ်စရ့လးတစိၤဒၣ်အီၤလီၤ. ဒီးလဲၤတရံးတၢ်တနံၤဘၣ်တနံၤဆူဘ့းသ့လး, ဒီးက့ၤ မ့ၢ်ဖးကတၢၢ်ဝဲ သရၣ်အံၤ ယစၢ်ယါလီၤတဲာ် ဖးကတၢၢ် ဒီးစီၤၡမူၤအ့လးစံၣ်ညီၣ်အံၣ်စရ့လးတစိၤဒၣ်အီၤလီၤ. ဒီးလဲၤတရံးတၢ်တနံၣ်ဘၣ်တနံၣ်ဆူဘ့းသ့လး, ဒီးကံလကလး, ဒီးမံးစပၤ, ဒီးစံၣ်ညီၣ်အံၣ်စရ့လးလၢအလီၢ်တဖၣ်န့ၣ်ခဲလၢာ်လီၤ. ဒီးအတၢ်ဟဲက့ၤန့ၣ်မ့ၢ်ဆူရၤမါလီၤ. အဂ့ၢ်ဒ်အံၤ, အဟံၣ်အိၣ်ဖဲန့ၣ်, ဒီးမၤထီၣ်တၢ်လုၢ်လီၢ်လၢယွၤအဂီၢ်ဖဲန့ၣ်လီၤ. အၤမ့ၣ်. ယနာ်လၢပကနၢ်ပၢၢ်မး တၢ်တခါအံၤဒီး ပတနီၤနီၤဒီး ပဖးဒီး အဝဲ တဲအတဘၣ်ခဲလၢာ် နီၢ်ကီၢ်ဒီးတၢ်ဂ့ၢ်န့ၣ် အိၣ်တခါလီၤ. အဝဲဒၣ် ပှၤဟံၣ်ပှၤစီၤ မ့ၢ်တဲလၢဖုၣ်န့ၣ် တၢတခါဒီးနီၤ 3 တုၤလၢ 6 န့ၣ် ပဖးတကိးမုၢ်ကီၢ်န့ၣ် စီၤၡမူၤအ့လးမၢပှၤအံၣ်စရ့လးဖိတဖၣ်ပာ်ဖှိၣ်ထီၣ်သးမးနီၤ လၢအဝဲကဘါထုကဖၣ်လၢအဂီၢ်န့ၣ် တၢ်လီၢ်တတီၤန့ၣ် လၢအမ့ၢ်ဒၣ်လၢအမ့ၢ်ဝဲဒၣ် မနုၤလဲၣ် အကိးဝဲဒၣ်လဲၣ် မံးစပၤ ဒ်သိးတၢ်လီၢ် ကစၢၢ်ခိၣ် ဒီးပမ့ၢ်တဲလၢဂၤတမံၤန့ၣ် မ့ၢ်တၢ်လီၢ်တတီၤအံၤမ့ၢ်ဒိၣ်မး မံးစပၤတၢ်မူထီၣ်ဂဲၤထီၣ်န့ၣ် အဝဲ စီၤၡမူၤအ့လးဘါထုကဖၣ်တထံၣ်ဃီန့ၣ် နမ့ၢ်ကဲဒီးတချုးလၢအဝဲဘါထုကဖၣ် အဝဲမၢပှၤအံၣ်စရ့လးဖိမၤတၢ်တမံၤခံမံၤမးနီၤ ဝဲမၢမၤဘၣ်က့ၤတၢ်တမံၤခံမံၤ ဝဲတဲဝဲ အဝဲတဲယဲလဲၣ် သုကထံၣ်ဘၣ်ထဲထဲထဲဖဲဖဲအံၤပှဲၤဖျၢၣ်လဲၣ် အဝဲတံာ်သးဖးမးနီၤ အဝဲအံၣ်စရ့လး တချုးလၢအဝဲဘါထုကဖၣ်ဒံးဘၣ်န့ၣ် အဝဲတဲဝဲဒၣ် အဝဲတဲဘၣ်ပှၤအံၣ်စရ့လးဖိန့ၣ် သုကဘၣ်မၤဘၣ်က့ၤဆိတၢ်တခါခံခါအံၤ အဝဲတဲယဲလဲၣ် သုမ့ၢ်ဟဲက့ၤကဒါက့ၤဆူယွၤအအိၣ်န့ၣ် အဝဲတဲပှၤအံၣ်စရ့လးဖိန့ၣ် သုမ့ၢ်ဟဲက့ၤကဒါက့ၤယွၤအအိၣ် ဒီးတၢၢ်ကွံာ်သုတခီဘီမုၢ် ခီပညီသုတၢ်အိၣ်မူလၢတခီဘီမုၢ်တဖၣ် သုမ့ၢ်တၢၢ်ကွံာ် ခီပညီန့ၣ် ခီပညီပာ်တ့ၢ်ကွံာ်, ဒီးပကတဲမနုၤလၢ တၢ်လၢအစဒြိး, တၢ်လၢအစဒြိးန့ၣ် အကဲတၢ်ကစၢ်လၢအဝဲသ့ၣ်အဂီၢ်မ့ၢ်နီၤ. အဝဲတဲဝဲဒၣ် သုမ့ၢ်ကတဲာ်ကတီၤလၢယွၤအဂီၢ်န့ၣ်, ခီပညီကတဲာ်ကတီၤသးလၢယွၤအဂီၢ်, အဝဲ သုမ့ၢ်မၤထဲကစၢ်ယွၤအတၢ်မၤ, ယွၤကမၤပူၤမၤဖျဲးသုလီၤ တဲဝဲ. အဃိန့ၣ် ပထံၣ်ဘၣ်ဖဲလံ, ပထံၣ်ဖဲဖဲအံၤန့ၣ် စံးတၢ်န့ၣ် တချုးလၢပှၤအံၣ်စရ့လးဖိကဒိးန့ၢ်ဘၣ်တၢ်စံးဆၢဘၣ်န့ၣ်, တချုးလၢတၢ်ထုကဖၣ်တၢ်စံးဆၢဘၣ်န့ၣ်, စီၤၡမူၤအ့လးမၢဝဲဒၣ်ပှၤအံၣ်စရ့လးဖိမၤတၢ်ဝဲအံၤ တၢ်တခါအံၤ တချုးလၢပဘါထုကဖၣ်ဘၣ်န့ၣ် ပဘၣ်မၤမနုၤလဲၣ်န့ၣ် တနၤညါန့ၣ် ပကဘၣ်ပလီၢ်သးမ့ၢ်နီၤ. အဃိဒီး ကစၢ်ယွၤ အံၣ်စရ့လး ပကတဲမးလၢ အဝဲတဲတၢ်ကွံာ် သုးကွံာ်သုသးလၢဘၤလး, တၢ်လၢဘၤလးန့ၣ် ကစၢ်န့ၣ် သုသ့ၣ်ညါလီၤ သုနၢ်ဟူဘၣ်လီၤ. ကစၢ်ထူအဝဲသ့ၣ်တဖၣ်န့ၣ် လၢအံၣ်စရ့လးဖိလီၤဖးဒီးကစၢ်ယွၤ ဘၣ်သးထံၣ်ကစၢ်ယွၤလၢအမဲာ်ဒီးတ့ထီၣ်က့ၤတၢ်ဂီၤထူ, တၢ်တဖၣ်န့ၣ် ကဲဒၣ်ဘၤလးကစၢ်မ့ၢ်နီၤ လၢအဝဲသ့ၣ်အဂီၢ်န့ၣ်, ဘူၣ်ထီၣ်ဘါထီၣ်ဝဲ အစတြိး ကစၢ်တရၢန့ၣ်, အတဲ တၢ်တဖၣ်အံၤန့ၣ် သုဘၣ်သုးယံၤထီၣ်သုသး, မ့မ့ၢ်တခီန့ၣ် သုဘၣ်မၤထဲယွၤအတၢ်ဧိၤလီၤ. အံၣ်စရ့လး, မ့မ့ၢ်လၢ စီၤဒၤနံးယ့လး စီၤၡမူၤအ့လးတဲဝဲ, သုမၤတၢ်ဝဲမ့ၢ်ကဲမး ယကဘါထုကဖၣ်လၢသုဂီၢ်မး. ဒီးလၢန့ၣ်အီၤဒီး ပမ့ၢ်ကွၢ်က့ၤလၢဖဲပှၤအံၣ်စရ့လး စီၤၡမူၤအ့လးတဲဝဲဒၣ်, ပာ်ဖှိၣ်န့ၢ်ယၤ ပှၤအံၣ်စရ့လးဖိခဲလၢာ်လၢ လၢမနုၤလဲၣ်, လၢမံးစပၤအပူၤန့ၣ်, ပာ်ဖှိၣ်, ယကဘါထုကဖၣ်လၢသုဂီၢ်ဒီး သုမ့ၢ်မၤတၢ်ဝဲအံၤန့ၣ်, သုမ့ၢ်ဃၣ်ကဒါက့ၤသးဆူယွၤ, သုမ့ၢ်သုးယံၤထီၣ်ကဒါသးဆူဒီးသုတၢ်ဂီၤတၢ်ဖီၣ်, သုမ့ၢ်မၤထဲကစၢ်ယွၤတၢ်မၤ, ထဲယွၤတဂၤဧိၤ အဝဲတဲခံထံၣ်ညါ, ထဲတဖျၢၣ်ခံထံၣ်ညါ, ဒီးအဝဲတဲဝဲ, ယကဘါထုကဖၣ်လၢသုဂီၢ်လီၤ. ဖဲန့ၣ်, အဝဲသ့ၣ်အိၣ်ဖှိၣ်ဝဲလၢမံးစပၤဒီး ခီပညီဒၢထီၣ်ထံလူလီၤဝဲဒၣ်ယွၤ, ခီပညီလူလီၤဝဲလၢ အဝဲ တၢ်လုၢ်မဲာ်ညါန့ၣ်, ဒီး ဖဲန့ၣ် အဝဲသ့ၣ်မၤဝဲတခါ, စံးဝဲဖဲန့ၣ် ပမၤကမၣ်လၢယွၤလံ, အဝဲသ့ၣ်အၢၣ်လီၤသး, အဃိဒီး အဝဲသ့ၣ်ကဘၣ်ဘှီဘၣ်က့ၤလီၤ, ဒီးအဝဲတဲဝဲ, ဒီးစီၤၡမူၤအ့လး စံၣ်ညီၣ်ဝဲပှၤအံၣ်စရ့လးဖိတဖၣ်န့ၣ် ခီပညီစံၣ်ညီၣ်ဝဲစံးတၢ်န့ၣ်လၢ တချုးလၢအဘါထုကဖၣ်ဒ်သိးမုၢ်ကီၢ်ယတဲန့ၣ်, အဝဲ ကစၢ်ယွၤ စီၤၡမူၤအ့လးမၢမၤဘၣ်က့ၤတၢ်တခါအံၤ တၢ်တခါအံၤ တၢ်တခါအံၤ ဒ်သိးယွၤကဒိကနၣ်ပတၢ်ထုကဖၣ်န့ၣ်မး. အဝဲတဘျီတခီၣ်န့ၣ် တၢ်ခံသၢန့ၣ် ပဘါထုကဖၣ်လီၤ. တၢ်ဘၣ်ယွၤအသးဒ်လဲၣ် ပနၢ်တပၢၢ်ဘၣ်အိၣ်ယံၤန့ၣ်, န့ၣ်မး. အဃိဒီး စီၤၡမူၤအ့လးအီၤဒုန့ၣ် အဝဲသ့ၣ်ညါဝဲ ပှၤအံၣ်စရ့လးဖိတဖၣ်အံၤန့ၣ် ဒ်သိးကသ့ၣ်ညါက့ၤယွၤအဂီၢ်န့ၣ်တဒၣ် အဝဲသ့ၣ်ကဘၣ်မၤဒ်အံၤမးဒီး ယွၤကဒိကနၣ်တၢ်ထုကဖၣ်လီၤ. အဃိဒီး တၢ်တထံၣ်န့ၣ် အဝဲတဲဝဲ, အဝဲန့ၣ် မနုၤလဲၣ်, တံၤသးဖးဝဲ, ကဲလၢတထံၣ်အီၤဒုန့ၣ် တၢ်ထံၣ်အီၤဒုန့ၣ် အဝဲဒၣ် ဆါအဲၣ်ဖးဝဲ, ဖဲအံၤန့ၣ်တဲဒၣ် ပှၤဖလံးစတံဖိန့ၣ် နၢ်ဟူဝဲလၢမနုၤလဲၣ်. တၢ်လၢပှၤဖလံးစတံန့ၣ် အတုၤခဲအံၤလီၤ မုၢ်မဆါတနံၤညါလီၤ. အဝဲသ့ၣ်တတဲာ်လီၤသးဒီးပှၤအံၣ်စရ့လးဖိဘၣ်. သုမ့ၢ်ကွၢ်လၢတၢ်ကစီၣ်ပူၤန့ၣ် တၢ်လၢပှၤဖလံးစတံန့ၣ် ခဲအံၤန့ၣ်တုၤခဲအံၤလီၤ အဝဲသ့ၣ်အ့ၣ်လိာ်ဆိးက့လိာ်သးန့ၣ်, လၢညါတၢ်ကစီၣ်လီၤသုထံၣ်ဘၣ်ယၤတဲတဘၣ်ဘၣ်. အဝဲသ့ၣ်ခးလိာ်သးဒီးကျိဖးဒိၣ်လၢအဝဲ nuclear ဖးဒိၣ်ရဲၣ်န့ၣ်ဧါ, ခီဖျိလၢတၢ်ဘၣ်ဂ့ၤဂူာ်တစဲးဖိလီၤ. နမ့ၢ်က့ၤဒီး ပှၤသံအါဂီၢ်မး လၢခံဒီးပှၤက့ၤခးကဒါက့ၤအံၣ်စရ့လးဒီး အံၣ်စရ့လးအဝဲသ့ၣ်ခးလီၤတဲာ်ကဒါက့ၤကျိဖးဒိၣ်ရဲၣ်န့ၣ်, အဃိဒီး တုၤခဲအံၤလီၤ အံၣ်စရ့လးန့ၣ် အစိကမီၤ မ့ၢ်ထံကီၢ်ဆံးဆံးတဘ့ၣ်နာ်က့ခဲအံၤန့ၣ် စိကမီၤဒိၣ်မး, ပှၤဖလံးစတံဖိတဖၣ်ဘၣ်ပျံၤဘၣ်ဖုးအဝဲသ့ၣ်. အဃိန့ၣ် နမ့ၢ်က့ၤအီၤဒ်န့ၣ် ဖဲအံၤခါန့ၣ် ပှၤအံၣ်စရ့လးဖိဘၣ်ပျံၤက့ၤလၢ ပှၤဖလံးစတံအီၤ, မ့မ့ၢ်လၢကိၤလၤဝါကျိာ် လၢညါပှၤကိးဝဲဒၣ် Palestine, Palestine, Israel, အဝဲန့ၣ် အတၢ်စံၣ်စိၤတဲစိၤမံၤဒိၣ်မး, အကဲဝဲ အဝဲသ့ၣ်ပျံၤဝဲမး ဘၣ်မနုၤဃိလဲၣ်တဲဒၣ် အတၢ်ကဟဲဒုးအီၤ, အဝဲသ့ၣ်သ့ၣ်ညါဝဲလၢပှၤအံၣ်စရ့လးဖိအိၣ်ဖဲလဲၣ် အိၣ်လၢမံၤစပၤန့ၣ် ပာ်ဖှိၣ်ထီၣ်သး, အဝဲသ့ၣ်ဆိကမိၣ်သးလၢကလဲၤထီၣ်ဒုးဝဲမးနီၤ ကလဲၤဒုးဝဲဒီး ကဟဲဂုာ်န့ၢ်က့ၤဝဲ ပှၤအံၣ်စရ့လးနၢ်ဟူဝဲမးနီၤ, အဃိဒီးပှၤအံၣ်စရ့လးဖိပျံၤတၢ်ညါ, လံာ်စီဆှံတဲဝဲ ပျံၤဝဲပှၤဖလံးစတံဖိန့ၣ် ပျံၤဝဲနီၤ, ဒီးအံၣ်စရ့လးဃ့ကညးဘၣ်ဝဲ စီၤၡမူၤအ့လးန့ၣ် တဲဝဲဒၣ် ကိးထီၣ်ကစၢ်ယွၤမးလၢပဂီၢ်မး, ဘါထုကဖၣ်န့ၣ်လၢပဂီၢ်တဲဝဲ, ဒ်သိးဒီး ယွၤကအုၣ်က့ၤခီၣ်က့ၤပှၤလၢဖလံးစတံစုပူၤမး, ပသုတသံတဂ့ၤ ပသုတဟးဂီၤတဂ့ၤဒီး ဘါထုကဖၣ်လၢပဂီၢ်မး. အဃိဒီး အဝဲသ့ၣ်ပာ်ဖှိၣ်လိာ်သးဖဲမံစပၤန့ၣ် တၢ်ဂ့ၢ်ဝဲန့ၣ်လီၤ. လၢအဝဲသ့ၣ်အဲၣ်ဒိးန့ၢ်ဝဲဒၣ်တၢ်ပူၤဖျဲးအဃိဒီး အဝဲမၢ အမၢဝဲဒၣ် စီၤၡမူၤအ့လး ဘါထုကဖၣ်လၢအဂီၢ် အဒိ ပှၤတနီၤနီၤဘါထုကဖၣ်တသ့ဘၣ်မးနီၤ, ဘၣ်တၢ်ဆူးတၢ်ဆါဘၣ်လဲၤတဲ တံၤသးဧၢ ဘါထုကဖၣ်လၢယဂီၢ်အံၤ, ပှၤကကန့ၣ်ဒီးအိၣ်ယံၤန့ၣ်, အကစၢ်ကဘၣ်ဘါထုကဖၣ်ဒၣ်ရဲၣ်န့ၣ် အဝဲဘါထုကဖၣ်တသ့ဘၣ်မး, တံၤသးဧၢ ဘါထုကဖၣ်န့ၣ်ယဂီၢ်အံၤ ဒီးအိၣ်ယံၤကန့ၣ် လၢသုတမူတကိးကျါဒီးကအိၣ်ယံၤ, တကိးဧၢ ဘါထုကဖၣ်လၢယဂီၢ်အံၤ, ဘါထုကဖၣ်လၢပဂီၢ်အံၤ ဒီးပနၢ်ဟူဘၣ်ထီၣ်ကဲန့ၣ်အါမးမး, တဲလၢပှၤအံၣ်စရ့လးဖိကဲလီၤ. ဖဲန့ၣ်အခါန့ၣ် အဝဲသ့ၣ်တသ့ၣ်ညါဘါထုကဖၣ်ဘၣ်. အဝဲသ့ၣ်တသ့ၣ်ညါဘါထုကဖၣ်ဘၣ်အမဲာ်ညါန့ၣ် တၢ်ထုကဖၣ်လၢအဘၣ်ယွၤအသးဒ်လဲၣ် ယွၤစံးဆၢန့ၣ် အဝဲသ့ၣ်တသ့ၣ်ညါဘၣ်. အဃိဒီး အဝဲသ့ၣ်ဃ့ကညးဝဲ စီၤၡမူၤအ့လး, စီၤၡမူၤအ့လးဘၣ်ဘါထုကဖၣ်န့ၣ်, မ့ၢ်တဲလၢအဖုၣ်ဒီးစီၤၡမူၤအ့လးဟံးန့ၢ်သိဖိ, ဟံးန့ၢ်သိဖိဒီး ခီပညီန့ၣ် မၤသံဝဲ, လုၢ်ထီၣ်လၢကစၢ်ယွၤအဂီၢ်, ဒ်သိးဝဲယွၤကဒိကနၣ်အီၤန့ၣ်မးနီၤ, အဃိဒီးဝဲကိးထီၣ်ယွၤလီၤ. ဒီးပမ့ၢ်တဲဖဲန့ၣ်ဒီး ယွၤဒိကနၣ်အီၤလီၤ. ပဒီမုၢ်ဖုၣ်ဖး ယွၤကဒိကနၣ်အီၤ. ကဲ လၢခံတတီၤဒီး အဝဲန့ၣ် စီၤၡမူၤအ့လးလုၢ်တၢ်အဖၢမုၢ်ဒီးတၢ်မၤအသးလၢတဒၣ်, ဖဲလၢအဝဲလုၢ်တၢ်အဖၢမုၢ်န့ၣ် ပှၤဖလံးစတံဖိဟဲတုၤနၤ, ဟဲသုးဘူးသး လၢကဒုးဝဲဒၣ်ပှၤအံၣ်စရ့လးဖိန့ၣ်, ဒီးလၢခံလီၤ လၢမုၢ်နံၤဝဲန့ၣ် အဝဲတဲဘါထုကဖၣ်အဖၢမုၢ်န့ၣ် လီၤသီၣ်ဝဲဖးဒိၣ်န့ၣ်လီၤ. လီၤသီၣ်ဖးဒိၣ်လၢပှၤအံၣ်စရ့လးဖိအလိၤန့ၣ်မးနီၤ, ပှၤဖလံးစတံဖိအလိၤန့ၣ်, တုၤလၢပှၤဖလံးစတံဖိခဲလၢာ်န့ၣ် ဃၣ်ကွံာ်ဝဲန့ၣ်, အဃိန့ၣ် လီၤလးမးနီၤ တၢ်တခါအံၤ, အဝဲဘါထုကဖၣ်ဒီး အဝဲလုၢ်ထီၣ်တၢ်လၢယွၤဒီး လီၤသီၣ်လီၤဖျးတၢ်, မ့ၢ်သုထံၣ်ဘၣ်လီၤသီၣ်တုၤလၢသုပျံၤတၢ်ဘျီဘျီယၤဘၣ်, မ့ၢ်အအိၣ်လီၤသီၣ်တၢ်စူၤဒိၣ်လီၤန့ၣ် လီၤပျံၤမး, အဃိန့ၣ် ပှၤဖလံးစတံဖိဖဲန့ၣ် အကဟဲဒုးဝဲဒၣ်ပှၤအံၣ်စရ့လးဖိကတီၢ်န့ၣ်ဒီး လီၤဖးဒိၣ်သီၣ်ဝဲလီၤဝဲလၢပှၤဖလံးစတံဖိအလိၤန့ၣ် ဒီးဘၣ်ဝဲန့ၣ်, တဲဒၣ် စးထီၣ်ဖဲန့ၣ် အဝဲသ့ၣ်ဘၣ်တၢ်ကျီကွံာ်အီၤ လၢပှၤအံၣ်စရ့လးဖိ, ခီပညီန့ၣ် ပှၤအံၣ်စရ့လးဖိလဲၤကျီက့ၤအီၤညီညီလီၤ. ပမ့ၢ်တဲလၢဂၤတမံၤ, ကစၢ်ယွၤမၤတၢ်လၢအဝဲသ့ၣ်အဂီၢ်ဒီး ပှၤအံၣ်စရ့လးဖိလဲၤထီၣ်မၤန့ၢ်, ခီပညီန့ၣ် ပမ့ၢ်တဲတတီဖဲန့ၣ် ပှၤဖလံးစတံဖိန့ၣ် ဘၣ်ဃၣ်ကွံာ်, အဝဲသ့ၣ်လူၤဝဲပှၤဖလံးစတံဖိန့ၣ်, ပမ့ၢ်တဲတတီန့ၣ် လၢညါဒီးအပျံၤဝဲ ပှၤဟဲဒုးဝဲသ့ၣ်ပျံၤဝဲလၢခံလီၤဒီး ကစၢ်ယွၤမၤတၢ်ဒီး အဝဲသ့ၣ်ကျီကွံာ် ပၢၢ်တုၤဖးယံာ်က့, တၢ်လီၢ်တတီၤတီၤတီၤလူၤကျီကွံာ်ဝဲနီၤ. အဃိန့ၣ်တဲဒၣ် စီၤၡမူၤအ့လးဟံးန့ၢ်ဝဲလၢၢ်တဖျၢၣ်, အဝဲပာ်လၢမံစပၤဘၢၣ်စၢၤဒီး မ့ၢ်လဲၣ် လၢမံစပၤဒီးမ့ၢ်လဲၣ် ဖဲန့ၣ် အကိးဝဲဒၣ်လဲၣ်လဲၣ်, ယုၢ်ဝဲအမံၤလၢ အ့ဘ့န့စၢ်, သုကနၢ်ဟူဘၣ်တၢ်ကတိၤတဖျၢၣ် အ့ဘ့န့စၢ်, အ့ဘ့န့စၢ်တၢ်အိၣ်ဖှိၣ် နၢ်ဟူဘၣ်ယၤ, တၢ်လၢအ့ဘ့န့စၢ်ခဲအံၤ ပှၤကညီတၢ်အိၣ်ဖှိၣ် အဝဲသ့ၣ်တနီၤနီၤ တၢ်အိၣ်ဖှိၣ်တနီၤ ယုၢ်ဝဲအမံၤလၢအ့ဘ့န့စၢ်, တၢ်အိၣ်ဖှိၣ်တနီၤနီၤ ယုၢ်ဝဲအမံၤလၢဘ့သ့လး, ယသးသမူခံန့ၣ် ယုၢ်ဝဲအမံၤလၢဘ့သ့လး အ့ဘ့န့စၢ်တၢ်အိၣ်ဖှိၣ်, ယုၢ်န့ၣ် ကဲ တဲဝဲဒ်လဲၣ်ဒၣ် အခီပညီန့ၣ် ယွၤမၤစၢၤပှၤတုၤခဲအံၤလီၤ. ယွၤအိၣ်ဒီးပှၤလီၤ. အအဲၣ်ဒိးသိၣ်လိဝဲဒၣ်ပှၤအံၣ်စရ့လးဖိလၢ ယွၤအိၣ်ဒီးပှၤလီၤ. ယွၤမၤစၢၤပှၤတုၤသ့ၣ်နီၣ်ထီၣ်တၢ်ဝဲအံၤ, ယွၤကျီဒုၣ်ဒါလၢသုဂီၢ်ဒီး သုကသ့ၣ်နီၣ်တၢ်ဝဲဒီး အဝဲပာ်လီၤတၢ်ပနီၣ်တခါဝဲန့ၣ် အပာ်လၢၢ်တဖျၢၣ် အဃိန့ၣ် တၢ်လၢယိးထူၣ်ရဲၣ်န့ၣ် အဟဲန့ၣ် အဒိန့ၣ်ဟဲန့ၢ်ဖဲန့ၣ်လီၤ. အခဲအံၤန့ၣ် ပှၤတနီၤနီၤမ့ၢ်ကဲမၤထူရၤန့ၣ် ပှၤတ့န့ၢ်အီၤလၢၢ်ထူၣ်သ့ၣ်န့ၣ်, ဒ်သိးပှၤကသ့ၣ်နီၣ်ထီၣ်အဂီၢ်န့ၣ် ဟဲန့ၢ်လၢလံာ်စီဆှံလီၢ်လံ. ဒ်သိးပှၤအံၣ်စရ့လးဖိခီဂာ် ပီၣ်လဲၣ်လီၤန့ၣ် ကစၢ်ယွၤမၢဝဲသ့ၣ်ပာ်လီၤလၢၢ် လၢသ့ၣ်နီၣ်ထီၣ်က့ၤ ယွၤမၤ ယွၤဒုးခီဂာ်ဝဲသ့ၣ်. အခဲအံၤန့ၣ် ပှၤထူဘီဖိတနီၤနီၤန့ၣ် ပှၤထူဘီမံၤမ့ၢ်ဒိၣ်ဘျီန့ၣ် လၢကၠိတကၠိတကၠိကၠိဝဲသ့ၣ်မံၤဒိၣ်ရုၢ်လီၤ ပှၤတ့န့ၢ်ဝဲသ့ၣ် YouTube ပှၤပာ်တ့ဂၤ ဒ်သိးပှၤကသ့ၣ်နီၣ်ဘၣ်က့ၤဝဲသ့ၣ်မး. ဒ်န့ၣ်လီၤ. ယွၤတဲအီၤသ့ၣ်နီၣ်တၢ်ဝဲ အဃိဒီးပာ်လီၤလၢၢ်တဖျၢၣ် အဃိဒီး တၢ်တကျါန့ၣ်မ့ၢ်နီၤ ပမ့ၢ်တဲန့ၣ် ပတဲဖဲဖဲလီၤ ဃၣ်ကွံာ်လံ လၢခံလီၤန့ၣ် ပှၤဃၣ်ကွံာ်တကးဘၣ်န့ၣ် ပှၤအံၣ်စရ့လးဖိလဲၤဒိးဝဲဝ့ၢ်တဖၣ်န့ၣ် လၢပှၤဖလံးစတံဖိအိၣ်လီၢ်န့ၣ် ဝ့ၢ် ဝဲသ့ၣ်မၤန့ၢ်ဝ့ၢ်တစှၤဖျၢၣ်ဘၣ်. မၤန့ၢ်ဝဲဝ့ၢ်တဘျုးဖျၢၣ်ယီၤ. အဝဲန့ၣ်တဒၣ် လၢခံန့ၣ် အဝဲတဲဝဲဖဲအံၤ, တဲဒၣ်ပှၤအံၣ်စရ့လးဖိန့ၣ် တၢ်ဃူတၢ်ဖိးအိၣ်ထီၣ်က့ၤလၢ ပှၤအမိၢ်ဖိ, အဝဲပှၤအံၣ်စရ့လးဖိဒီးတၢ်ဃူတၢ်ဖိးအိၣ်ထီၣ်က့ၤ, လၢညါန့ၣ် တၢ်ဒုးတၢ်ယၤ ပှဲၤဒီးတၢ်ဒုးတၢ်ယၤ, နမ့ၢ်ကဲန့ၣ် လၢစီၤၡမူၤအ့လးအစိၤန့ၣ် တၢ်ဃူတၢ်ဖိးဟဲအိၣ်ထီၣ်က့ၤ လီၤဆီအံၤ, တၢ်တခါအံၤ အဒိဒ်သိးဒီး ဖဲစီၤတံၤသးမူဒံးအကတီၢ်န့ၣ် တၢ်ဃူတၢ်ဖိးအိၣ်ဝဲလၢပှၤကညီကလုာ်အကျါလီၤ. အဒိကန့ၣ်မး, ဒီးဖဲလၢစီၤၡမူၤအ့လးမူဒံးအကတီၢ်န့ၣ် တၢ်ဃူတၢ်ဖိးအိၣ်ဝဲလီၤ. ကဲ, တၢ်တခါအံၤန့ၣ် သု ယနာ်လၢသုကမ့ၢ်ပှၤဒ်န့ၣ်မး, ဖဲလၢသုမူကတီၢ်န့ၣ် တၢ်စံးဆၢအိၣ်ဝဲ, တၢ်ဃူတၢ်ဖိးအိၣ်ဝဲ, ကဲတဟါညါအံၤပကမၤလိ, အဃိန့ၣ်ဒၣ် စးထီၣ်ဖဲန့ၣ်ဒီး အဝဲဖဲလၢ စီၤ မ့ၢ်လဲၣ် ၡမူၤအ့လးအိၣ်အလီၢ်န့ၣ် အိၣ်ကတီၢ်န့ၣ်မးနီၤ, အဝဲသိၣ်လိဘၣ်က့ၤပှၤအံၣ်စရ့လးဖိတစိၤဘၣ်တစိၤ, အဝဲလဲၤတရံးဝဲဒၣ် အဝဲဒၣ်ဝ့ၢ်တဖျၢၣ်တဖျၢၣ်တဖျၢၣ်, အဝဲလဲၤတရံးဝဲဒၣ်ဘ့းသ့လး, အဝဲလဲၤတရံးဝဲဒၣ်ကံလကၤလး, အဝဲလဲၤဝဲဒၣ်မံၤစပၤ, အဝဲလဲၤဝဲဒၣ်, အဝဲစံၣ်ညီၣ်ဝဲဒၣ် ခီပညီသိၣ်လိဝဲဒၣ်, ဒီးကစၢ်ယွၤကလုၢ်ကထါ ဒီးတဲဝဲ တၢ်တခါအံၤတဘၣ်ဘၣ်, တၢ်တခါအံၤတဘၣ်ဘၣ်, တၢ်တခါအံၤဃၣ်က့ၤသုသး, ဒ်သိးဒီးယွၤကဒိကနၣ်သု, ဒ်သိးယွၤ အဝဲတဲဝဲ, အဝဲလူၤသိၣ်လိဝဲဒ်န့ၣ်. အဃိဒီးတနံၤညါအံၤ ပကဘါထု ပကမၤလိတၢ် ပကတဲသကိးတၢ်တခါအံၤတခါနီၤ. လၢခံန့ၣ် အဝဲလုၢ်ထီၣ်ဝဲဒၣ် တၢ်လုၢ်လီၢ်တဖျၢၣ်, အဝဲသူၣ်ထီၣ်တၢ်လုၢ်လီၢ်, တၢ်လၢတၢ်လုၢ်လီၢ်န့ၣ် ပမၤမနုၤလဲၣ်. တၢ်ထုကဖၣ်ဒၢး, တၢ်ထုကဖၣ်ဒၢး, တၢ်လၢတၢ်လုၢ်လၢညါန့ၣ် လံာ်စီဆှံပူၤန့ၣ် တၢ်လၢတၢ်လုၢ်လီၢ်န့ၣ် အါတက့ၢ်လၢတၢ်ဘါထီၣ်ကစၢ်ယွၤအလီၢ် တၢ်ထုကဖၣ်အလီၢ်. အဃိန့ၣ် တဟါညါအံၤန့ၣ် ပကတဲသကိးတၢ်ထုကဖၣ်လၢအဘၣ်န့ၣ် ဆီတလဲတၢ်သ့လီၤ. အဃိဒီး ကဲ ပှၤတဂၤအတၢ်ထုကဖၣ်န့ၣ် မ့ၢ်တၢ်ရ့ဒိၣ်မးလီၤ. သုမ့ၢ်ခံကၠိပှၤဂၤလၢ 2000 3000 န့ၣ် ပှၤတဂၤလီၤ မ့ၢ်ဘါထုကဖၣ်န့ၣ် မ့ၢ်တၢ်ရ့ဒိၣ်မး. ကဲ ဒ်လဲၣ်န့ၣ်ဒၣ် ကွၢ်ထံၣ်ဒီး တၢ်ထုကဖၣ်လၢအဘၣ် လၢအဒိးန့ၢ်တၢ်စံးဆၢန့ၣ် မ့ၢ်တၢ်ထုကဖၣ်ဒ်လဲၣ်. အဝဲန့ၣ်ပကတဲသကိး တၢ်ထုကဖၣ်လၢအဘၣ် လၢအဒိးန့ၢ်တၢ်စံးဆၢန့ၣ် မ့ၢ်တၢ်ထုကဖၣ်ဒ်လဲၣ်. ပှၤကိးဂၤဒဲးဘါထုကဖၣ်လီၤ. မူစလ့ၣ်ဘါထုကဖၣ်, ဘူဒၣ်ဘါထုကဖၣ်, အဝဲဒၣ် ပှၤအီၣ်ဃဲၤဘါထုကဖၣ်, ပှၤဘါထုကဖၣ်လဲၣ်လီၤ. နမ့ၢ်တၢ်ထုကဖၣ်လၢအဘၣ်န့ၣ် မ့ၢ်တၢ်ထုကဖၣ်လၢ အဒိး အခီပညီတၢ်ထုကဖၣ်လၢအဘၣ်လၢအဒိးန့ၢ်တၢ်စံးဆၢနီၢ်နီၢ်န့ၣ် မ့ၢ်တၢ်ထုကဖၣ်ဒ်လဲၣ်တကလုာ်လဲၣ်. ကဲ တၢ်ထုကဖၣ်လၢအတဘၣ်န့ၣ် ကဒုးလီၤဘှံးနၤလီၤ. နဘါထုကဖၣ်လဲၤလၢ်နာ်က့န့ၣ် နကလီၤဘှံးလီၤ. ကစၢ်ယွၤဧၢ, ယဘါထုကဖၣ်ဒီးကဘီယူၤတခိၣ်ဒီးတန့ၢ်နီတဘျီန့ၣ် ဘၣ်လဲၣ်နၤ. ကစၢ်ယွၤ, ယဘၣ်သးန့ၢ်ဝဲဒၣ် ဆိုင်ကယ် ဖးဒိၣ်တခိၣ်ဒီး ကစၢ်ယွၤဧၢ, ယဘၣ်သးန့ၢ်ဝဲဒၣ်ဟံၣ်ဖးဒိၣ်တခိၣ်ဒီး ဟံၣ်ဖးဒိၣ်တဖျၢၣ်ဒီး ဘၣ်မနုၤယတန့ၢ်နီတဘျီလဲၣ်. ကစၢ်ယွၤဧၢ, ယဘၣ်သးန့ၢ် အဝဲပှၤလၢယအဲၣ်တဂၤနီၤ ခီၣ်ဖးထီ မဲာ်တူၢ်သူသူဒီး ခီပညီန့ၣ် အနီၢ်ဖးထီ ဒီး အါ တဲလဲၤလၢ် ယတန့ၢ်လဲၣ်. အဝဲန့ၣ်တၢ်ထုကဖၣ်တဘၣ်ဘၣ်, အကဒုးလီၤဘှံးနၤ. ကစၢ်ယွၤမ့ၢ်ဟ့ၣ်နၤသ့, ကစၢ်ယွၤကွၢ်ဒီး ဖိတဂၤအံၤမ့ၢ်ဟ့ၣ်ဒီးကမၤဟးဂီၤ, ကဟးဂီၤ, ဒီးတသ့ၣ်ညါလီၤယၤလၢၤဘၣ် ကလဲၤ, ပှၤအံၣ်စရ့လးဖိန့ၣ်ဒ်န့ၣ်လီၤ. ကစၢ်ယွၤဟ့ၣ်အီၤတၢ်လီၤသးပ့ၤနီၣ်ကစၢ်ယွၤ. အဃိဒီး တၢ်ထုကဖၣ်လၢအတဘၣ်ဘၣ်န့ၣ် ကဒုးလီၤဘှံးနၤလီၤ. ကဲ တၢ်ထုကဖၣ်လၢအဘၣ်န့ၣ်တဲဒ်လဲၣ်, တၢထံၣ်န့ၣ် သ့ၣ်ညါယွၤတၢ်အၢၣ်လီၤ. တၢ်လၢယွၤတၢ်အၢၣ်လီၤ, ယွၤတၢ်အၢၣ်လီၤမ့ၢ်မနုၤလဲၣ်. လံာ်စီဆှံဒီတဘ့ၣ်န့ၣ် ယွၤတၢ်အၢၣ်လီၤမ့ၢ်မနုၤလဲၣ်. ယွၤတၢ်အၢၣ်လီၤမ့ၢ်ဝဲဒၣ်ယွၤကလုၢ်ကထါလီၤ. မ့ၢ်ဝဲဒၣ်ကစၢ်ခရံာ်လီၤ. မ့ၢ်တၢ်သးခုကစီၣ်လီၤ. အဃိဒီး ဖဲလၢပဘါထုကဖၣ်န့ၣ် သ့ၣ်ညါတၢ်သးခုကစီၣ် ဒိၣ်ကတၢၢ်န့ၣ် သ့ၣ်ညါပကစၢ်ယ့ၣ်ၡူးခရံာ်. တၢ်လၢကစၢ်ယွၤကလုၢ်ကထါန့ၣ်မ့ၢ်မတၤတဂၤ, မ့ၢ်ယွၤလီၤ. ကစၢ်ယ့ၣ်ၡူးခရံာ်မ့ၢ်မတၤတဂၤ, မ့ၢ်ယွၤလီၤ. တၢ်သးခုကစီၣ်န့ၣ်မ့ၢ်မနုၤလဲၣ်. အကျဲလၢပကထံၣ်က့ၤယွၤလီၤ. ကျဲလၢပကဒိးန့ၢ်ယွၤတၢ်အုၣ်က့ၤခီၣ်က့ၤလီၤ. အဃိန့ၣ် တၢ်လၢ တၢ်သးခုကစီၣ်အဂၤတမံၤန့ၣ် နသ့ၣ်ညါကစၢ်ယ့ၣ်ၡူးခရံာ် နီၢ်နီၢ်ဧါ. ကစၢ်ခရံာ်တဲဝဲ, သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. ကစၢ်ခရံာ်တဲဝဲစ့ၢ်ကီး, သုမ့ၢ်အိၣ်လၢယပူၤ, ဒီးယကလုၢ်ကထါမ့ၢ်အိၣ်လၢသုပူၤ, ဖဲဒၣ်သုသးသုကဃ့တၢ်ဒီး သုကန့ၢ်ဘၣ်လီၤ. ယိၤဟၣ်အဆၢဒိၣ် 15 အဆၢဖိ 7, ယိၤဟၣ်အဆၢဒိၣ် 14 အဆၢဖိ 14 တဲဝဲဒၣ်လၢ သုမ့ၢ်ဃ့တၢ်တမံၤမံၤလၢယမံၤဒီး ယကမၤလီၤ. အဃိဒီး သူကစၢ်ယ့ၣ်ၡူးခရံာ်အမံၤ လၢသုတၢ်ထုကဖၣ်အပူၤန့ၣ်, ကိးထီၣ်ကစၢ်ယွၤအမံၤ လၢသုတၢ်ထုကဖၣ်အပူၤန့ၣ်, သ့ၣ်ညါယွၤကလုၢ်ကထါ, ယွၤတၢ်အၢၣ်လီၤ, ယွၤတၢ်အၢၣ်လီၤန့ၣ်မ့ၢ်မတဂၤလဲၣ်, ယွၤတၢ်အၢၣ်လီၤဒ်လဲၣ်, လံာ်စီဆှံတတီၤယွၤအၢၣ်လီၤဒ်လဲၣ် သ့ၣ်ညါမး. လၢညါယဘါထုကဖၣ်တသ့ဘၣ်, ယတသ့ၣ်ညါကစၢ်ယွၤကလုၢ်ကထါအခါ, အခဲအံၤန့ၣ် ယကွၢ် ဒုးဝဲသ့ၣ်တဖၣ်မ့ၢ်နီၤ, တမ့ၢ်လၢယတဲတဂ့ၤဘၣ်တမ့ၢ်ဘၣ်. တဘျီတခီၣ်န့ၣ် ပဘါထုကဖၣ် ပတူၢ်ဘၣ်ပှၤခံမး, လီၤဆီနမ့ၢ်လဲၤအိၣ်ဘၣ် border န့ၣ် နကသ့ၣ်ညါဘၣ်. ကစၢ်ဧၢ, ဆိၣ်ဂ့ၤပှၤ, ခိၣ်နၢ်လၢဆံသးလၢကစီၤ သးလၢတိၢ်တၢ်ညီ သးပ့ၤနီၣ်တၢ်ကီ, ဒီးရိပီၢ်လိာ်သးခံကိးဂၤဒဲး ကိးဟါဒဲးလီၤ. အဃိန့ၣ် ယွၤကလုၢ်ကထါဖဲလဲၣ်တတီၤလဲၣ် မ့ၢ်တသ့ၣ်ညါ. ဒီးန့ၣ် အဝဲဒၣ် ပှၤရိဝဲဒၣ်န့ၣ် နကနၣ်မုာ်မး, ခီမ့ၢ်ဘျ့မးမး, အကဲဝဲဒၣ် ကနၣ်အါထီၣ်ဘျီ အရိပီၢ်လိာ်သးခံလီၤ. အတမ့ၢ်ယွၤကလုၢ်ကထါတတီၤအံၤ မၤန့ၢ်ဘျီ နဘါထုကဖၣ်ထွဲက့ၤလီၤ. ယအဲၣ်ဒိးတဲန့ၣ် တၢ်လၢစီၤၡမူၤအ့လးန့ၣ် တၢ်ဝဲလီၤဝဲမၤဝဲ, အသ့ၣ်ညါယွၤတၢ်အၢၣ်လီၤဂ့ၤမး, စီၤၡမူၤအ့လးန့ၣ်. အဃိဒီး ဝဲတဲဝဲလၢပှၤဝဲပှၤသ့ၣ်တဖၣ်အံၤ ဒ်သိးယွၤကစံးဆၢဝဲန့ၣ် အကဘၣ်မၤမနုၤလဲၣ်န့ၣ် စီၤၡမူၤအ့လးသ့ၣ်ညါခဲလၢာ်လီၤ. အဃိန့ၣ် ဖဲယဘါထုကဖၣ်တသ့ဘၣ်ကတီၢ်န့ၣ် တၢ်တခါအံၤမၤသး, ဘါထုကဖၣ်ညါ ပှၤဃ့တၢ်လၢနီၢ်ခိတခီန့ၣ် ဘၣ်ကဘျီဘျီလီၤဘှံးလီၤဃ့တမုာ်လၢၤ, ဘၣ်မနုၤအဃိလဲၣ်, တသ့ၣ်ညါယွၤတၢ်အၢၣ်လီၤ, ဒီးယွၤတစံးဆၢယွၤဘၣ်. ကဲ, ခံခါတခါန့ၣ် ဘှီဘၣ်က့ၤတၢ်လၢအတဘၣ်ဘၣ်လၢယွၤ, တဘၣ်ယွၤအသးဘၣ်လၢပတၢ်အိၣ်မူပူၤန့ၣ်, ပကဘၣ်ဘှီဘၣ်က့ၤတၢ်တထံၣ်, ဖဲလၢပဘါထုကဖၣ်န့ၣ် ပကဘၣ်ဘှီဘၣ်က့ၤတၢ်ဝဲ, အဝဲ ပတတီတလိၤဘၣ်, ပတစီတဆှံဘၣ်. မ့တမ့ၢ်လၢကစၢ်ယွၤအဘျုးအဖှိၣ်ခီဖျိပကစၢ်ယ့ၣ်ၡူးခရံာ်ဘၣ်န့ၣ်, ပဝဲကိးဂၤဒဲးန့ၣ် ပမ့ၢ်ပှၤလၢ ပှဲၤဒီးတၢ်ဂံၢ်စံးဘၣ်စၢ်လီၤ. အဃိဒီး အဝဲဒၣ် ပကဘၣ်ဘှီဘၣ်က့ၤ. အဃိန့ၣ် စီၤၡမူၤအ့လးတဲဝဲ, ဃၣ်က့ၤသုသးလၢ ကစၢ်တဖၣ်အံၤ, သုယံၤဒီးသုသးဒီးဘၤအလၤကစၢ်, သုယံၤဒီးသုသးဒီးတၢ်ဂီၤတၢ်ဖီၣ်. တၢ်ဂီၤတၢ်ဖီၣ်န့ၣ် ကဲမနုၤလဲၣ် လၢပဝဲဒၣ်အဂီၢ်န့ၣ် တမ့ၢ်ထဲလၢတၢ်ဂီၤလၢပဘါအီၤ အက့ၢ်အဂီၤတဖၣ်န့ၣ်ဘၣ်. တၢ်လၢပပာ်ဒိၣ်အီၤဒိၣ်န့ၢ်ဒံးကစၢ်ယွၤန့ၣ် ကဲတၢ်ဂီၤတၢ်ဖီၣ်လီၤ. ပပာ်ဒိၣ်ပှၤကညီ, ပပာ်ဒိၣ်ဝဲဒၣ်တၢ်ပီးတၢ်လီ, ပပာ်ဒိၣ်ဝဲဒၣ်သရၣ်သမါ, ပပာ်ဒိၣ်ပှၤတဂၤဂၤဒိၣ်န့ၢ်ဒံးကစၢ်ယွၤန့ၣ်, တၢ်သ့ၣ်တဖၣ်န့ၣ် ကဲဝဲဒၣ် တၢ်ဂီၤတၢ်ဖီၣ်လဲၣ်လဲၣ်လီၤ. ပပာ်ဒိၣ်ပှၤလၢပအဲၣ်, ပကနၣ်အဝဲသ့ၣ်ကလုၢ်ဒိၣ်န့ၢ်ဒံးကစၢ်ယွၤကလုၢ်, ပကနၣ်တဘျီခီန့ၣ် ပခဲပှၤကညီကလုၢ်ဒိၣ်န့ၢ်ဒံးကစၢ်ယွၤကလုၢ်, တၢ်သ့ၣ်တဖၣ်န့ၣ် တၢ်ဂီၤတၢ်ဖီၣ်လဲၣ်လဲၣ်လီၤ. အဝဲန့ၣ်ပကိးဝဲဒၣ်လၢ စီၤၡမူၤအ့လးတဲဘၣ်ပှၤအံၣ်စရ့လးဖိန့ၣ်, ဃၣ်က့ၤသုသး, သုယံၤလီၤသုသးဒီးတၢ်ဂီၤတၢ်ဖီၣ်ဝဲ, အဝဲတဲဝဲဒၣ်ဂၤထံၣ်န့ၣ် တဲဒၣ် ပီၢ်ယၢ်လီၤက့ၤသုသး. အဃိဒီးသုမ့ၢ်မၤဒ်န့ၣ်ဘၣ်ဒီး တဲယကဘါထုကဖၣ်လၢသုဂီၢ်လီၤ. အဃိဒီးပှၤအံၣ်စရ့လးဖိမၤဝဲလီၤ. အဝဲတဲဝဲခံထံၣ်တဲဝဲ, မၤထဲယွၤတၢ်ဂီၤ. အဃိန့ၣ် တၢ်ထဲတဖျၢၣ်အံၤန့ၣ် ခီပညီန့ၣ် ပှၤဂၤတအိၣ်လၢၤဘၣ်. တၢ်လၢထဲတဖျၢၣ်အံၤ ယနာ်လၢတံၤသးန့ၣ် ကတဲဘၣ် ပှၤလၢအဲၣ်တဘျီဘျီအံၤ, ယအဲၣ်ထဲနၤ, တၢ်လၢထဲတဖျၢၣ်န့ၣ် ပှၤဂၤတဘၣ်ဘၣ်, တၢ်လၢထဲတဖျၢၣ်န့ၣ်. အဃိန့ၣ် သုကဘၣ်, စီၤၡမူၤအ့လးတဲဝဲ, သုကဘၣ်မၤထဲယွၤတၢ်မၤအီၤ, ခီပညီထဲကစၢ်ယ့ၣ်ၡူးခရံာ်အီၤလီၤ, ထဲယွၤအဘီအမုၢ်လီၤ, ထဲယွၤသးစီဆှံအီၤလီၤ, သုကမၤန့ၢ်တၢ်စံးဆၢလီၤ. အဃိန့ၣ် စီၤတံၤသးန့ၣ် ဘါထုကဖၣ် ထဲကစၢ်ယ့ၣ်ၡူးခရံာ်, ထဲယွၤဘီမုၢ်, ထဲသးစီဆှံ ဟဲဖျါလံ. ဒီးယနာ်လၢကနၢ်ပၢၢ်အါထီၣ်မး, တမ့ၢ်ထဲလၢအဝဲပတဲဘၣ်မး. ကဲ, ဘှီဘၣ်က့ၤ အဃိန့ၣ် အဝဲကစၢ်ခရံာ်နာ်က့တဲဝဲ, ပျၢ်ဘၣ်ပတၢ်ကမၣ် ဒ်ပပျၢ်ကွံာ်ပှၤတၢ်ကမၣ်, အဝဲဘါထုကဖၣ်ဂ့ၤပျဲၢ်ဘီၣ်မး, အဝဲသိၣ်လိဝဲ အပျဲၢ်ဘီၣ်ဖဲမးသဲအဆၢဒိၣ် 6 န့ၣ်, အဝဲမၤအိၣ်လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. အလၢအဝဲအကျါထံၣ်န့ၣ်ဝဲဒၣ်, ပျၢ်ဘၣ်ပတၢ်ကမၣ် ဒ်သိးပပျၢ်ပှၤဂၤအကမၣ်. အဝဲန့ၣ် ပကဘၣ်အၢၣ်လီၤကျဲၤလီၤက့ၤပတၢ်ဒဲးဘး. ကစၢ်ခရံာ်တဲဝဲ, သုမ့ၢ်အၢၣ်လီၤကျဲလီၤသုတၢ်ဒဲးဘးဒီး အဝဲဒၣ်ကလုၢ်တီဝဲ, တီဝဲဒ်သိးကပျၢ်ကွံာ်ပတၢ်ဒဲးဘးဒီး သ့စီကွံာ်ပှၤလၢကယဲၢ်တၢ်အၢတၢ်သီခဲလၢာ်လီၤ. 1 ယိၤဟၣ် ဆၢဒိၣ် 1 ဆၢဖိ 9. အဝဲန့ၣ် ပဟဲလၢကစၢ်ယွၤအအိၣ်န့ၣ် ပကဘၣ်အၢၣ်လီၤပတၢ်မ့ၢ်တၢ်လီၤ. ထီဘိန့ၣ်ယၤန့ၣ် ယတဲကစၢ်ယွၤဧၢ, တနံၤညါအံၤ ယကွၢ်ဆၢၣ်မဲာ်ဒီး အဝဲဒၣ်တၢ်တာ်ယၤဒိၣ်မးလီၤ. ဒီးလၢ အမၤတံာ်တာ်ယၤဒိၣ်မးလၢယတၢ်ဘါထုကဖၣ် ယတၢ်ဘါယွၤ, အဝံသးစူၤ ယဟ့ၣ်လိၣ်ဘၣ်နဂံၢ်နဘါလီၤ. ယဂံၢ်စံးဘၣ်စၢ်လီၤ. မ်ယသုတပညိၣ်လၢတၢ်ဖံးတၢ်ညၣ်တဂ့ၤ. ယမ့ၢ်ပညိၣ်လၢတၢ်ဖံးတၢ်ညၣ်န့ၣ် ယကလီၤဃံၤရၢၢ်လီၤ. ဒီးလိၣ်လီၤဂာ်လီၤနဘျုးနဖှိၣ်ဒီး ကစၢ်ယ့ၣ်ၡူးခရံာ် ယွၤအသးစီဆှံ ယွၤအဘီအမုၢ်, ဒီးဒုးပညိၣ်ယၤလၢတၢ်မၤလိာ်, ဒီးဒုးပညိၣ်ယၤလၢတၢ်ဘူၣ်ထီၣ်ဘါထီၣ် ဒီးဟ့ၣ်ယၤတၢ်မၤနၢၤ, ယဘါထုကဖၣ်ဒ်န့ၣ်တဘျီတခီၣ်န့ၣ်, ဘၣ်မနုၤအဃိလဲၣ်, တၢ်ပမ့ၢ်ပညိၣ်လၢတၢ်ဖံးတၢ်ညၣ်န့ၣ် ပလီၤဃံၤလီၤဒၣ်. ကဲ တမ့ၢ်ဘၣ်, နသုမ့ၢ်ကွၢ်ဖဲမုၢ်ဂီၤ သုပာ်သူၣ်ပာ်သးယၤ, စီၤၡမူၤအ့လးတဲဝဲဒၣ်, ဘျီလၢခံပှၤအံၣ်စရ့လးဖိထံၣ်လိာ်သး, တၢ်တခါအံၤတမ့ၢ်ပတၢ်ကမၣ်မး, အကဲဝဲဒၣ်, တမ့ၢ်ဝဲဒၣ်ပှၤဖလံးစတံဖိတၢ်ကမၣ်မး, အကဲပတၢ်ကမၣ်မး. ပဟးယံၤဒီးယွၤ ပတသ့ၣ်ညါယွၤဘၣ်အဃိဒီး ဒုၣ်ဒါဟဲမၤနၢၤပှၤမး, အဝဲသ့ၣ်တဲဝဲ, မ့ၢ်ပတၢ်ကမၣ်လီၤ. ပှၤလၢအသ့ၣ်ညါတၢ်ထုကဖၣ်, ပှၤလၢအသ့ၣ်ညါယွၤတၢ်အၢၣ်လီၤ, ပှၤလၢအသ့ၣ်ညါအဘါထုကဖၣ်ပီၢ်ယၢ်လီၤက့ၤသးဒၣ်န့ၣ်, အတထံၣ်ပှၤဂၤတၢ်ကမၣ်ဘၣ်, အထံၣ်လီၤက့ၤလၢအကစၢ်တၢ်ကမၣ်လီၤ. အကဲ ယကမၣ်မး ပှၤအံၣ်စရ့လးဖိသ့ၣ်ညါလီၤသး, ပတၢ်ကမၣ်မး တၢ်ဝဲအံၤန့ၣ်, ပဒုၣ်ပဒါဟဲလူၤကျီသံပှၤ, ပဒုၣ်ပဒါဟဲဒုးပှၤန့ၣ် တမ့ၢ်အဝဲသ့ၣ်တၢ်ကမၣ်ဘၣ်မး, အကဲပတၢ်ကမၣ်လီၤမး, အဝဲသ့ၣ်သ့ၣ်ညါလီၤသးလီၤ. အဃိဒီး ပညီတၢ်ဆူယွၤ, လၢခံကတၢၢ်တဖျၢၣ်န့ၣ် ပညီတၢ်ဆူယွၤ ထဲယွၤလီၤ. အခီပညီတၢ်လၢထဲတဖျၢၣ်အံၤန့ၣ် ပာ်ဖျါထီၣ်စ့ၢ်ကီး, ဖဲနဘါထုကဖၣ်န့ၣ် နာ်အီၤနီၢ်ကီၢ်, နာ်လၢယွၤကမၤနီၢ်ကီၢ်, နာ်လၢနယွၤန့ၣ် မ့ၢ်ယွၤလၢအစိကမီၤလၢဒိၣ်ဝဲလၢမူခိၣ်ဒီးဟီၣ်ခိၣ်, နယွၤန့ၣ် နမ့ၢ်ကွၢ်ကစၢ်ခရံာ်တဲဝဲဒၣ် အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံအီၤတက့ၢ်. အဝဲကျၢၢ်တံၢ်ဝဲလၢ နဘီအိၣ်မုၣ်ဧၢ, အဝဲတဲဒၣ် ဘီအိၣ်မုၣ်ဧၢန့ၣ် မ့ၢ်မတၤလဲၣ်, အကတၢၢ်ထံၣ်န့ၣ်တဲယၤလဲၣ်, မ့ၢ်နတၢ်အစိၤစိၤဃၣ်ဃၣ်လီၤ. အဃိန့ၣ် သ့ၣ်ညါယွၤလၢနဘါထုကဖၣ်တဂၤအံၤန့ၣ်, ဒီးနာ်အီၤနီၢ်နီၢ်ဒီး တၢ်ဝဲန့ၣ်လီၤ စီၤၡမူၤအ့လးမၤဝဲ, စီၤၡမူၤအ့လးတဲဝဲဒၣ်, အဝဲတဲဝဲဒၣ် ဘၣ်မနုၤဃိလၢစီၤၡမူၤအ့လးန့ၣ် အဝဲသ့ၣ်ညါယွၤတၢ်ဘၣ်သးဂ့ၤမးလဲၣ်, အမိၢ် အမိၢ်န့ၣ်လၢညါန့ၣ် မ့ၢ်ပိာ်မုၣ်တဂၤလၢယွၤပ့ၤဃာ်အဒၢလီၢ်မး အဝဲဒၢတသ့ဘၣ်. အဃိဒီး အတမူတကိးတဲဆါအီၤညါ, နီၢ်ဃနၤန့ၣ် သုမ့ၢ်ဖးဘၣ် 1 ၡမူၤအ့လး ဆၢဒိၣ် 1 န့ၣ်, အဝဲလဲၤဘါထုကဖၣ်ညါ မဲာ်ထံမဲာ်လီၢ်လီၤတနံၤနံၤ, ဒီးဘါထုကဖၣ်ဒီး ကစၢ်ယွၤတဒိကနၣ်, ဒီးပှၤတဲဆါအီၤ အဝဲတဒၢဘၣ်ဒီး အတၢ်အဝၤန့ၣ် အတဒၢဘၣ်အဃိဒီး ခီပညီပှၤထံၣ်ဆံးနၤမး, နကဲပှၤပိာ်မုၣ်လၢညါ နမ့ၢ်တဒၢဘၣ်န့ၣ် နဟုသးမ့ၢ်တအိၣ်ဘၣ်န့ၣ်, အဃိဒီး အဝဲလဲၤဘါထုကဖၣ်ဒီး ကစၢ်ယွၤတဒိကနၣ်အီၤဒီး လၢခံန့ၣ် နသုမ့ၢ်မၤလိဘၣ်လီၤတံၢ်လီၤဆဲး နီၢ်ဃနၤအဘါထုကဖၣ် တၢ်ထုကဖၣ်တဘၣ်ဘၣ်အဃိန့ၣ် ယွၤတဒိကနၣ်အီၤဘၣ်. ဒီးလၢခံအဝဲတဲဝဲတထံၣ်လီၤ. အဝဲတဲယွၤဧၢ, နမံ နဖိတဂၤအံၤ နမ့ၢ်ဟ့ၣ်န့ၣ် အကဲနတၢ်ခဲလၢာ်လီၤ. တၢ်ထံၣ်န့ၣ်လီၤ. ယွၤဒိကနၣ်အီၤတဘျီဃီလီၤဖဲန့ၣ်. ဘၣ်သ့ၣ်လၢညါန့ၣ် အဝဲကလဲၤဒီးကစၢ်ယွၤဧၢ, ဟ့ၣ်ယၤဖိတဂၤ, အဝဲ ပှၤတဂၤကွၢ်ဆါတဲဆါယၤ, ဒီးဘၣ်ယၤတမုာ်လၢၤဘၣ်, ဒီးအဝဲကတဲကစၢ်ယွၤဧၢ, နတဟ့ၣ်ယၤဖိဘၣ်ဒီးတသ့ဘၣ်, အဝဲကဟးဘါထုကဖၣ်ကလုာ်ကလုာ်လီၤ. အဝဲတန့ၢ်တၢ်စံးဆၢ, အဝဲက့ၤဖဲလၢအဝဲတဲဝဲ ကစၢ်ယွၤဧၢ, ဖိတဂၤအံၤန့ၣ် ယကလုၢ်ထီၣ် ခီပညီကမ့ၢ်နတၢ်လီၤ. နဟ့ၣ်ယၤဒီးကကဲနတၢ်လီၤ. နကသူန့ၢ်တက့ၢ်ဒီး ယွၤဒိကနၣ်တဘျီဃီလီၤ. အဝဲန့ၣ်ဖိဝဲန့ၣ်မ့ၢ်မတၤတဂၤလဲၣ်, စီၤၡမူၤအ့လး. အဃိဒီးစီၤၡမူၤအ့လး အဝဲဆၢထၢၣ်ဘၣ်က့ၤလၢ အဝဲပှၤအံၣ်စရ့လးဖိအဂီၢ်န့ၣ်, ဖဲမုၢ်ကီၢ်ဖဲဝဲမူဒံးကတီၢ်န့ၣ် တၢ်ဒုးတအိၣ်လီၤ. အဝဲတဲဒၣ် အဃၣ်က့ၤသးဆူယွၤနီၤ, အဝဲပညိၣ်တၢ်ထဲယွၤ ဃၣ်က့ၤသး မၤထဲယွၤတၢ်မၤ, အဝဲမၤတၢ်လၢအဘၣ်ယွၤအသး, တၢ်လၢအဘၣ်, မၤတၢ်လၢအတဘၣ်ဒီးဒုးလီၤဘှံးနၤတဂ့ၤ, ဘါထုကဖၣ်လၢအတဘၣ်ဒီးဒုးလီၤဘှံးနၤတဂ့ၤ, တၢ်ထုကဖၣ်လၢနီၢ်ခိန့ၣ် အကဒုးလီၤဘှံးနၤလီၤ. ဘါထုကဖၣ်လၢယွၤကလုၢ်ကထါတဲဝဲဒ်လဲၣ်န့ၣ် နကမၤန့ၢ်တၢ်စံးဆၢဒီး အကမၤမုာ်နသးလီၤ. စီၤပီလူးတဲဝဲ, သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ်. ဖံလံးပံး ဆၢဒိၣ် 4 ဆၢဖိ 6, 7 တဲဝဲဒၣ်, တဲဘၣ်ယွၤလၢသုတၢ်အဲၣ်ဒိးတဖၣ်. တဲဝဲဒ်လဲၣ်ဖဲန့ၣ်, နမ့ၢ်က့ၤကွၢ်လၢဆၢဖိ 4 န့ၣ် လၢကစၢ်ယွၤအပူၤန့ၣ်, ဘၣ်ဆၣ်ဒီးဆိကမိၣ်လၢကစၢ်ယွၤပဘၣ်တဲတၢ်ခဲလၢာ်လီၤ. မ့ၢ်လၢမ့ၢ် နမ့ၢ်က့ၤလၢကစၢ်ခရံာ်အပူၤန့ၣ် တၢ်လၢကစၢ်ခရံာ်အသး ကစၢ်ခရံာ်အသးန့ၣ်အိၣ်ဖဲလဲၣ်. ကလီးစဲအဆၢဒိၣ် နမ့ၢ်သုဖးကလီးစဲအဆၢဒိၣ် 2 အဆၢဖိ 3 န့ၣ် 2 အဆၢဖိ 2 န့ၣ် အဝဲတဲဒၣ်သးအိၣ်တၢ်လၢထးတက့ၢ်, သးအိၣ်တၢ်လၢကစၢ်ယ့ၣ်ၡူးခရံာ်န့ၣ် ဖဲနသုဘၣ်ထုကဖၣ်န့ၣ် သးအိၣ်တၢ်လၢကစၢ်ယ့ၣ်ၡူးခရံာ်န့ၣ်. ကဲ ပှၤတဂၤတၢ်ထုကဖၣ်န့ၣ်တဲဒၣ် တၢ်လၢ ပလဲမနုၤလဲၣ် အမၤသးတသ့န့ၣ်တဲဒၣ် အမၤသးသ့, မ့ၢ်သုနၢ်ပၢၢ်ယၤတၢ်ဖျၢၣ် ခီပညီ impossible လၢပတၢ်ထံၣ်န့ၣ် impossible နမ့ၢ်က့ၤ အဝဲမၤသးလၢ possible ပှၤတဂၤလၢအမ့ၢ်သ့ဘါထုကဖၣ်လၢအဘၣ်န့ၣ်မး မ့မ့ၢ်သုဘါထုကဖၣ်ဘျီဘျီယၤ တၢ်တခါအံၤ မ့တမ့ၢ်တၢ်ထုကဖၣ်ဘၣ်န့ၣ် အမၤသးတသ့ဘၣ်, သုပလၢၢ်ဘၣ်လီၤလီၤယၤ တၢ်တကျါန့ၣ် အအိၣ်မး. ကဲ တၢ်ဃူတၢ်ဖိးမၤသးဒၣ် တၢ်လၢ impossible န့ၣ် တၢ်တခါအံၤ ပှၤမတၤတဂၤလဲၣ် ဘါထုကဖၣ်လီသီၣ်တအိၣ်နီတဂၤဘၣ်, စီၤၡမူၤအ့လး ဘါထုကဖၣ်ဘၣ် လၢလံာ်စီဆှံပူၤန့ၣ် ဝံယံးရမံယၤ, ဝံယၡါယၤ, ဝံယံးရမံယၤ, အဝဲသ့ၣ်ဘါထုကဖၣ်န့ၣ် ယွၤဆှၢလီၤမ့ၣ်အူလၢမူခိၣ်န့ၣ် ဟဲအီၣ်ဝဲ တၢ်လုၢ်ဟံၣ် တၢ်လုၢ်အီၣ်န့ၣ် တၢ်လုၢ်လီၢ်န့ၣ် ဒီး စီၤမိၤၡ့ဘါထုကဖၣ် ပီၣ်လဲၣ်တဲာ်ခံခီ, ယွၤဒီၣ်တဲာ်က့ၤပီၣ်လဲၣ်, စီၤယိၤၡူဘါထုကဖၣ် ဝ့ၢ်ယရံၤဃိလီၤပှီၤကွံာ်, အဝဲဒၣ် စီၤပီလူးဘါထုကဖၣ်ဃိာ်, ဃိာ်ဃူာ်ထီၣ် ဟီၣ်ခိၣ်ဃူာ်ထီၣ်, ဘျီန့ၣ် ပှၤပျံၤတၢ်ဖုးတၢ် ဖဲလၢအဝဲသ့ၣ်အိၣ်လၢဃိာ်ပူၤဃီ ဘၣ်ဖီၣ်ဝဲသ့ၣ်ခီဖျိဝဲသ့ၣ်တဲတၢ်သးခုကစီၣ်မး အဝဲသ့ၣ်ဘါထုကဖၣ်သးဝံၣ်တၢ်လီၤဃိာ်ဃူာ်ထီၣ် စီၤၡမူၤအ့လးဘါထုကဖၣ်လီၤန့ၣ် မတၤတဂၤမၤသးလဲၣ်, လီသီၣ်လီၤ, လီတီၢ်ဝဲဒၣ် အဝဲပှၤဖလံးစတံးဖိန့ၣ်, ဒီးလၢခံန့ၣ်တဲဒၣ် တၢ်ဃူတၢ်ဖိးမၤသးန့ၣ်, ဖဲလၢစီၤၡမူၤအ့လးမူဒံးကတီၢ်န့ၣ်တဲဒၣ် တၢ်ဒုးတအိၣ်ဘၣ်, တၢ်ဒုးပတုာ်က့ၤဖဲန့ၣ် လီၤဆီမးနီၤ, တၢ်ဃူတၢ်ဖိးအိၣ်, အဃိန့ၣ် ပှၤလၢဘါထုကဖၣ်နီၢ်နီၢ်န့ၣ်တဲဒၣ် တၢ်ကမၤသးလၢအဝဲသ့ၣ် အခီပညီန့ၣ် အမၤသးတသ့ဘၣ်တဖၣ်န့ၣ် အကမၤသး, ပှၤလၢသ့ဘါထုကဖၣ်နီၢ်နီၢ်န့ၣ်တဲဒၣ် တၢ်ဃူတၢ်ဖိးကမၤသး, တၢ်အ့ၣ်လိာ်ဆိးက့လိာ်သ့ၣ်တဖၣ်တအိၣ်လၢၤဘၣ်, တၢ်ဒုးတၢ်ယၤတအိၣ်လၢၤဘၣ်, ယၤန့ၣ် ယဘၣ်ဘါထုကဖၣ်မ့ၢ်အါန့ၣ်, အဆၢဘျီန့ၣ် သးတၢ်ဘၣ်ဂ့ၤဂ့ၤတဖၣ်န့ၣ်အိၣ်မး, အဝဲန့ၣ် ပသးတဃူတဖိးဘၣ်န့ၣ်, ဘျီခီန့ၣ် ပသးတဃူတဖိးဘၣ် သးတမုာ်ဘၣ်, တၢ်တကျါန့ၣ် ပလိၣ်ဘၣ်တၢ်ထုကဖၣ်အါထီၣ် ကဲ, ပှၤလၢသ့ဘါထုကဖၣ် ပှၤတဂၤလၢဘါထုကဖၣ်န့ၣ်တဲဒၣ် တၢ်စူၢ်တၢ်နာ်ယွၤအိၣ်ထီၣ်လီၤ. နဘါထုကဖၣ်ဟံးဃာ်ယွၤကလုၢ်ကထါန့ၣ် နတၢ်စူၢ်တၢ်နာ်ဒိၣ်ထီၣ်လီၤ. ဖဲလၢစီၤၡမူၤအ့လးဘါထုကဖၣ်န့ၣ် မတၤတဂၤနာ်က့ၤယွၤလဲၣ်, မတၤတဂၤဃၣ်က့ၤသးလၢယွၤလဲၣ်, ပှၤအံၣ်စရ့လးဖိ လၢညါန့ၣ် အဝဲသ့ၣ်လီၤဖးဒီးယွၤလဲၤလၢတၢ်ဂီၤတၢ်ဖီၣ်ဒီး ဖဲလၢစီၤၡမူၤအ့လးဘါထုကဖၣ်လၢအဝဲသ့ၣ်အဂီၢ်န့ၣ် ယွၤပှၤဂီၢ်မုၢ်တဖၣ် အတၢ်နာ်အိၣ်ထီၣ်ကဒါက့ၤ, ဆူၣ်ထီၣ်က့ၤ. အဃိဒီး အဆၢဘျီယတၢ်ယမၤတသ့နီတမံၤ ပှၤတညီတနီၤနီၤန့ၣ် ယတဲနာ်က့န့ၣ် တဲထးခိၣ်ထံလၢာ်လၢာ်, မၤတဘၣ်နီတမံၤဘၣ်. နာ်က့နဘါထုကဖၣ်ဘၣ်, တၢ်စူၢ်တၢ်နာ်သ့ၣ်တဖၣ်န့ၣ် ဟဲပၢၢ်ထီၣ်က့ၤလၢအဝဲသ့ၣ်ပူၤသ့မး. ယကတဲဘူးကတၢၢ်လီၤ ယမိၢ်, ပှၤယမိၢ်တဂၤ, ယလဲၤတဲဘၣ်တၢ်သးခုကစီၣ်တစဲးဘၣ်, အဝဲတဲပသ့ၣ်ယၤဒ်, ယတတဲသုဘၣ်, ယမ့ၢ်တဲသုန့ၣ်, အခီပညီ အဝဲဒၣ် အဝဲလၢပမဲာ်ညါလီၤ ဆိကမိၣ်သး, အဃိဒီး ဒ်လဲၣ်ဂ့ၤဒီး ယဘါထုကဖၣ်လီၤ. တၢ်ရဲၣ်န့ၣ် တမ့ၢ်ယမၤသ့ဘၣ်, တၢ်ကျါယမၤတသ့ဘၣ်, ကစၢ်ယွၤမၤသ့လီၤ. အဃိဒီး နာ်ယွၤဘါထုကဖၣ်, ဒီးလၢကတၢၢ်တမံၤန့ၣ်ဒၣ် ယွၤကဒုးဒိၣ်ထီၣ်ပှၤလၢခံတစိၤလီၤ. နမ့ၢ်ဘါထုကဖၣ်န့ၣ် ဒ်သိး နဘါထုကဖၣ်လၢပှၤလၢခံတစိၤအဂီၢ်လံဧါ. အဝဲ ဆါ နဘါထုကဖၣ်လၢပှၤလၢခံတစိၤအဂီၢ်လံဧါ. အဲၣ်မူဖီ, အခီပညီစံးတၢ်န့ၣ် ပှၤလၢသုကအဲၣ်အီၤတဂၤ, ဒီးပှၤလၢ သုစၢၤသုသွဲၣ် ကဟဲလီၤစၢၤလီၤသွဲၣ်ခီဖျိလၢသုခံဂၤန့ၣ် သုစးထီၣ်ဘါထုကဖၣ်လံဧါ. စးထီၣ်ဘါထုကဖၣ်, ခီဖျိလၢစီၤၡမူၤအ့လးန့ၣ် အဝဲဒုးဒိၣ်ထီၣ်ဝဲဒၣ် စီၤဒၤဝံး, ကစၢ်ယွၤမၢအဝဲလဲၤဃုထၢထီၣ်စီၤဒၤဝံးလၢကဲစီၤပၤ, အဃိဒီးအဝဲလဲၤလီၤ. အဝဲလဲၤလီၤဒီး ပှၤကညီထံၣ်တမံၤမး နကစၢ်ယွၤတဲဘၣ်အီၤခဲလၢာ် ကဘၣ်ဃုထၢပှၤဒ်လဲၣ်. အဃိန့ၣ် တဒၣ် ပှၤတဂၤလၢအဟံးဃာ်ယွၤအတၢ်အၢၣ်လီၤဘါထုကဖၣ်န့ၣ် တဒၣ် တၢ်လၢအမၤသးတသ့ဘၣ်န့ၣ် အကမၤသး, တၢ်ဃူတၢ်ဖိးကမၤသး, တၢ်စူၢ်တၢ်နာ်ကအိၣ်ထီၣ်က့ၤ, တၢ်ဒုးဒိၣ်ထီၣ်ပှၤဂၤ, တၢ်ဒုးဒိၣ်ထီၣ်ဖိလံၤလၢခံတစိၤနာ်က့န့ၣ် ဒ်သိးစီၤဒၤဝံးနာ်က့န့ၣ် အကမူလီၤ. အဝဲတဟါညါအံၤမ့ၢ်ကစၢ်ယွၤကလုၢ်ကထါပှဲၤန့ၣ်မး နီၢ်ကီၢ်န့ၣ် တၢ်ထုကဖၣ်န့ၣ် မ့ၢ်တၢ်ဆဲးကျိးဒီးယွၤလီၤ. တၢ်ထုကဖၣ်န့ၣ်မ့ၢ်တၢ်ရ့ဒီးယွၤ, တၢ်ထုကဖၣ်န့ၣ် မ့ၢ်တၢ်ဟံးဃာ်ယွၤအစိကမီၤ, တၢ်ထုကဖၣ်န့ၣ်မ့ၢ်တၢ်ဒုးလီၤမး. နမ့ၢ်ကွၢ်လၢအ့းဖ့းစူးဆၢဒိၣ် 6 န့ၣ်, အ့းဖ့းစူးဆၢဒိၣ် 6 ဆၢဖိ 12 န့ၣ် တဲဒၣ် ပဒုးတၢ်န့ၣ် အတမ့ၢ်လၢတၢ်ဖံးတၢ်ညၣ်ဘၣ်, ပဒုးတၢ်ဒီးမုၣ်ကီၤလံၢ်လီၤ. အဃိန့ၣ် တၢ်လၢတၢ်ထုကဖၣ်န့ၣ် စီၤပီလူးတဲဝဲ, သုကဘၣ်မၤနၢၤမုၣ်ကီၤလံၢ်ပျၢ်မ့ၢ်အိၣ်ဒ်လဲၣ်, သိးထီၣ်ယွၤစုကဝဲၤဒီးဘါထုကဖၣ်. သုမ့ၢ်အဲၣ်ဒိးဒုးနၢၤတၢ်လၢသူၣ်လၢသးန့ၣ် ဘါထုကဖၣ်မ့ၢ်ဧါ. ယကဘၣ်ဘါထုကဖၣ်မ့ၢ်ဧါလီၤ, သုနာ်က့သုကဘၣ်ဘါထုကဖၣ်မ့ၢ်ဧါလီၤ. တၢ်ဒုးတခါအံၤ မ်ကစၢ်ယွၤဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤပဝဲဒၣ် ခိၣ်နၢ်တဖၣ်, ဒီးယနာ်လၢကစၢ်ယွၤကလုၢ်ကထါနီၤ 1 ၡမူၤအ့လး ဆၢဒိၣ် 7 ဆၢဖိ 3 တုၤလၢ 17 တဟါညါအံၤ ကဒုးသ့ၣ်နီၣ်ထီၣ်က့ၤသုလၢ တၢ်ဆိၣ်ဂ့ၤဆိၣ်ဝါလၢယွၤလီၤ. အၤမ့ၣ်. ပကလဲၤလၢပှၤပၢၤလီၢ်ဆ့ၣ်နီၤတံာ်သးစုပူၤန့ၣ်. ခဲခဲအံၤ ပစံးဘျုးဘၣ်ဒၣ် သရၣ်မၤလၢအဝဲတဲပှၤဘၣ်ဃးဒီးတၢ်ထုကဖၣ်, အဂ့ၢ်